ကစၢ်ယွၤအဒိၣ်မး, ဒီးအဒိၣ်ကတၢၢ် ပကစၢ်ခရံာ် ဖဲအိၣ်မူဒံးအခါ, အဝဲဒၣ်ဖဲအိၣ်ဒီးအပျဲၢ်အဘီၣ်သ့ၣ်တဖၣ်တဘျီဒီးတဘျီဂ့ၤန့ၣ် တၢ်ကတိၤလၢစံးဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, မ်တၢ်ဃူတၢ်ဖိးအိၣ်ဒီးသုတက့ၢ်. Peace be with you. တနံၤညါအံၤ ပဝဲကိးဂၤဒဲး ပသးလီဝဲဒၣ် peace of mind န့ၣ်လီၤ. ဘၣ်ဆၣ်တနံၤအံၤ ပမ့ၢ်က့ၤသ့ၣ်နီၣ်ထီၣ်က့ၤ ပကစၢ်ခရံာ်အတၢ်ကတိၤန့ၣ်, အဝဲဒၣ်တဲတ့ၢ်ပှၤ မ်တၢ်ဃူတၢ်မုာ်, တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ထါညါပူၤလၢကစၢ်ယွၤအမဲာ်ညါအံၤန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တခါ လၢပကမၤလိသကိးကစၢ်ယွၤအကလုၢ်ကထါ, ဒီးလံာ်စီဆှံတဟါညါအံၤလၢပကမၤလိအီၤန့ၣ် အိၣ်ဝဲဒၣ်ဖဲ ခံၡမူၤအ့လး အဆၢဒိၣ် 3 အဆၢဖိ 1, ဒီးတၢ်လၢဘၣ်သူၣ်ဘၣ်သးယၤဒီးကတိၤတၢ်ဒီးယၤဒီးယမၤန့ၢ်တၢ်မၤလိဒိၣ်မးန့ၣ် မ့ၢ်ဝဲဒၣ်ဖဲ ဒီးစီၤဒၤဝံးဆူၣ်ထီၣ်ဆူၣ်ထီၣ်, မ့မ့ၢ်စီၤစီလူးအပှၤဟံၣ်ဖိ စၢ်လီၤစၢ်လီၤဝဲလီၤ. တနံၤညါအံၤလံာ်စီဆှံတဆၢပကဖးဘၣ်လီၤ. အါဂၤလီၤမ့ၢ်န့ၣ်, ဘၣ်ဆၣ်ဖဲကစၢ်ယွၤအသးမုၢ်စီဆှံကတိၤတၢ် ဒီးနဲၣ်ပှၤဘျီန့ၣ်, အီ တနံၤညါအံၤ စီၤဒၤဝံး အဒူၣ်ဖိထၢဖိဆူၣ်ထီၣ် မ့ၢ်ဝဲဒၣ်လၢတၢ်ဂ့ၢ်အံၤမးလဲၣ်န့ၣ် ယနာ်ဒ်ကစၢ်ယွၤသိၣ်လိယၤခီဖျိအကလုၢ်ကထါအသိးန့ၣ် ထါညါအံၤကသိၣ်လိပဝဲသ့ၣ်တဖၣ် ကိးဂၤဒဲးန့ၣ် ယနာ်ယဲဒၣ်သပှၢ်ကတၢၢ် လၢထါညါပူၤလၢကစၢ်ယွၤအမဲာ်ညါန့ၣ်လီၤ. တနံၤညါအံၤန့ၣ် ပကကွၢ်ဝဲဒၣ် စီၤဒၤဝံးအဒူၣ်ဖိထၢဖိ, ဘၣ်မနုၤအဃိကစၢ်ယွၤတဲအီၤဆူၣ်ထီၣ်ဆူၣ်ထီၣ်လဲၣ်. မ့မ့ၢ်စီၤစီလူး လၢအမ့ၢ်ဒၣ်စီၤပၤအဒူၣ်ဖိထၢဖိန့ၣ်, ဘၣ်မနုၤအဃိ လံာ်စီဆှံဘၣ်တဲစၢ်လီၤစၢ်လီၤဝဲလဲၣ်. ဒ်ပမၤလိဝဲဒၣ်ကစၢ်အကလုၢ်ကထါအသိးန့ၣ် ပကဟံးန့ၢ်ဝဲဒၣ်လံာ်စီဆှံအတၢ်စံၣ်စိၤတဲစိၤလၢအဆိ အဆိကတၢၢ်န့ၣ် ပကဖးကွၢ်လံာ်စီဆှံတတီၤ, ဘၣ်ဃးဒီးတချုးလၢပလဲၤဒံးလၢ စီၤဒၤဝံးဒူၣ်ဖိထၢဖိဆူၣ်ထီၣ်ဒံးဘၣ်န့ၣ် အဆိကတၢၢ်ပကကွၢ်က့ၤ စီၤစီလူးအဒူၣ်ဖိထၢဖိအတၢ်မ့ၢ်တၢ်န့ၣ်လီၤ. ပကဖးသကိးဝဲဒၣ်လံာ်စီဆှံတဆၢခံဆၢန့ၣ်ဒီး ပသဘောပေါက် ပနၢ်ပၢၢ်အီၤဂ့ၤဂ့ၤကလဲာ်လီၤ. ကဲ ခံၡမူၤအ့လးအဆၢဒိၣ် 4 အဆၢဖိ 1 ဒီးအဆၢဖိ 2 ဖဲန့ၣ် ပမ့ၢ်ဖးဝဲန့ၣ် ပကသ့ၣ်ညါဝဲဒၣ် တၢ်ဂ့ၢ်လၢဘၣ်ဃးစီၤစီလူးဒူၣ်ဖိထၢဖိ ဘၣ်မနုၤအဃိစၢ်လီၤလဲၣ်. ကဲပကဖးကွၢ်, ဒီးတုၤစီၤစီလူးအဖိခွါ နၢ်ဟူဝဲလၢစီၤအဘံန့ၣ်သံဝဲလၢဃ့ၢ်တရိာ်အပူၤဒီး အစုလီၤစၢ်, ဒီးပှၤအံၣ်စရ့လးဖိအသူၣ်ကိၢ်အသးအဂီၤခဲလၢာ်လီၤ. ဒီးစီၤစီလူးအဖိခွါအိၣ်ဒီးပှၤခံဂၤ လၢအမ့ၢ်ပှၤအဖုတဖၣ်အကိာ်, ဒီးအဝဲတဂၤအမံၤမ့ၢ်စီၤဘၤနါ, အဝဲတဂၤမ့ၢ်စီၤရ့ကး, ဒီးစီၤရံၤမိၣ်အဖိခွါ, စီၤဘအ့ရိၣ်ဖိ လၢစီၤဘံယၤမ့ၣ်အဖိခွါအကျါလီၤ. အဂ့ၢ်ဒ်အံၤ, ပှၤအ့ဘြူၤဖိလၢဘံယၤမ့ၣ်အဂီၢ်စ့ၢ်ကီးလီၤ. ပကဘၣ်သ့ၣ်ညါဝဲဒၣ်ပှၤတဂၤအံၤလီၤတံၢ်လီၤဆဲးမး, ပကသ့ၣ်ညါဒၣ်စီၤပၤစီၤစီလူး အဝဲအ history စ့ၢ်ကီးန့ၣ်လီၤ. ပှၤတဂၤအံၤမ့ၢ်ဝဲဒၣ်မတၤလဲၣ်န့ၣ် စီၤအဘံန့ၣ်န့ၣ်လီၤ. ဘၣ်သ့ၣ်သ့ၣ်ဒုး ပတနါစိၤတဲဝဲဒၣ် စီၤအဘံန့ၣ်အဂ့ၢ်ဘၣ်. ဘၣ်ဆၣ်စီၤအဘံန့ၣ်န့ၣ် မ့ၢ်ပှၤဒ်လဲၣ်တဂၤလဲၣ်. ဘၣ်မနုၤအဃိအဝဲသံ ဒီးပကထံၣ်ဘၣ်ဝဲဒၣ်လၢ စီၤစီလူးအဖိအလံၤသ့ၣ်တဖၣ် အဂံၢ်အဘါဘၣ်စၢ်လီၤဝဲလဲၣ်န့ၣ် ပကကွၢ်ဝဲဒၣ် တၢ်လၢမၤလိန့ၢ်တၢ်တခါ, တၢ်လၢစီၤစီလူး စီၤပၤ King Saul အဝဲကဲဘၣ်စီၤပၤဘၣ်ဆၣ်တအိၣ်ဘၣ်လၢနီပူၤဘၣ်. ဘၣ်မနုၤလဲၣ်န့ၣ် ဖဲအဝဲနၢ်ဟူဝဲဒၣ်, အဃိယတဲပဝဲတဘျီဘျီန့ၣ် ပှၤတဂၤပှၤပတြၢၤအီၤလၢပပကပၤ, အဝဲဒၣ်န့ၣ် နကွၢ်ဖျဲးပသ့အီၤ, အဝဲဒၣ်န့ၣ် အကလုၢ်မုာ်ပသ့အီၤ, အဝဲဒၣ်န့ၣ် ကစၢ်ယွၤသူအီၤဒိၣ်မး, ပဝဲပနၢ်ဟူဝဲဒၣ်ပှၤတဂၤအဂ့ၢ်လၢတၢ်ကပၤန့ၣ် တဘျီဘျီန့ၣ် ပဝဲသ့ၣ်တဖၣ် စီၤစီလူးအသးဟဲနုာ်လီၤတဘျီဘျီသ့ဝဲဒၣ်. တမ့ၢ်လၢပှၤဂၤဘၣ်, လၢပဝဲပှၤမၤတၢ်သးခုကစီၣ်အပူၤစ့ၢ်ကီးန့ၣ် စီၤပၤစီၤစီလူးအသးဟဲနုာ်, ဖဲစီၤပၤစီၤစီလူး ပှၤတဲဝဲဒၣ် စီၤစီလူးမၤသံပှၤဂၤ ပှၤဒုၣ်ဒါလၢအကထိကထိ, စီၤဒၤဝံးန့ၣ် လၢအကလၤကလီ တၢ်ဂ့ၢ်တခါအံၤမ့ၢ်ဒၣ်တၢ်စံးထီၣ်ပတြၢၤလီၤတမ့ၢ်ဧါ. ဘၣ်ဆၣ်အဝဲလၢအသးပူၤန့ၣ် တၢ်မနုၤဟဲနုာ်လီၤလဲၣ် တၢ်သးက့ၣ်ဟဲနုာ်လီၤဝဲဒၣ်. တၢ်သးန့ၣ်ဟဲနုာ်လီၤတဲ, နကွၢ်ဟ့ၣ်လၤဟ့ၣ်ကပီၤပသ့ဝဲဒၣ် စီၤဒၤဝံး လၢအကလၤကလီယၤန့ၣ် အကထိကထိလီၤ. အဃိန့ၣ်အဂီၢ်အိၣ်တ့ၢ်ဒၣ် နီတခါလီၤမၢ်လံ. စးထီၣ်လၢယဖးဘၣ်လံာ်စီဆှံတဆၢန့ၣ်ဝံၤန့ၣ် ကစၢ်ယွၤသိၣ်လိယၤဒ် တဘၣ်ထိၣ်နသးဒီးပှၤကညီကဒဲကဒဲတဂ့ၤ. တနံၤညါအံၤဖဲပထိၣ်ပသးဒီးပှၤကညီကဒဲကဒဲန့ၣ် ပဝဲသ့ၣ်တဖၣ်တဘျီဘျီ ပထံၣ်ဘၣ်ဝဲဒၣ် တၢ်သးက့ၣ်သ့ၣ်တဖၣ်အိၣ်ထီၣ်သးသ့န့ၣ်လီၤ. အဃိပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ်စီၤပၤစီၤစီလူးန့ၣ် တအိၣ်ဘၣ်လၢနီၢ်နီတဘျီလၢၤ. အဝဲကဘၣ်ဃ့ၢ်ဒ်စီၤပၤ, ကဘၣ်ဃ့ၢ်ဒ်စီၤပၤဒီးဘၣ်ပၢထံပၢကီၢ်လီၤ. ဘၣ်ဆၣ်အဝဲဒၣ်ဃ့ၢ်ဝဲဒၣ်မနုၤလဲၣ်န့ၣ် ဟးဃ့ၢ်လူၤမၤသံဝဲဒၣ်စီၤဒၤဝံး, ကဘၣ်ဃ့ၢ်ဒ်စီၤပၤန့ၣ် လဲၤဃ့ၢ်ဝဲဒၣ်စီၤဒၤဝံးအတၢ်ဃ့ၢ်န့ၣ်. တနံၤညါအံၤကစၢ်ယွၤပာ်လီၤဒ်ပှၤတၢ်ဃ့ၢ်ကိးဂၤဒဲးလၢပကဘၣ်ဃ့ၢ်ဝဲဒၣ်လီၤ. ပမ့ၢ်ကွၢ်ဝဲဒၣ် marathon ပှၤဘၣ်ဃ့ၢ်ဒၣ်ပှၤကျဲလီၤ. နလဲၤဃ့ၢ်လၢပှၤကျဲန့ၣ် နမ့ၢ်မၤန့ၢ်တၢနာ်က့ နတမၤန့ၢ်ဆူၣ်ဘၣ်, နလဲၤဃ့ၢ်လၢပှၤကျဲအဃိ. တနံၤညါအံၤသးသမူအကျဲစ့ၢ်ကီး တဘၣ်ဟးဃ့ၢ်လၢပှၤအကျဲတဂ့ၤ, ဃ့ၢ်ဒၣ်လၢကျဲလၢနကဘၣ်ဃ့ၢ်န့ၣ်တက့ၢ်. စီၤဒၤဝံးအတၢ်ဃ့ၢ် စီၤစီလူးလဲၤဃ့ၢ်ဘျီန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ဟးလူၤမၤသံဒၣ်စီၤဒၤဝံးတဆဲးလိၤလီၤ. အဃိန့ၣ် ပကကွၢ်ဝဲဒၣ်ဖဲ 1 ၡမူၤအ့လး, ပကထံၣ်ဘၣ်ဝဲဒၣ်ဖဲလံာ် 1 ၡမူၤအ့လး အပူၤဖဲန့ၣ် တၢ်ဂ့ၢ်လၢဘၣ်ဃးဒီးစီၤအဘံန့ၣ် အဂ့ၢ်ဟဲဖျါထီၣ်ဝဲဒၣ်စ့ၢ်ကီး ပကထံၣ်ဘၣ်ဝဲဒၣ်ဖဲန့ၣ်လီၤ. ပကကွၢ်ဝဲဒၣ်ဖဲ လံာ် 1 ၡမူၤအ့လးအပူၤ တၢ်ဂ့ၢ်တနီၤ, ဒီးပကထံၣ်ဘၣ်ဝဲဒၣ် စီၤအဘံန့ၣ် အဂ့ၢ်ဟဲဖျါထီၣ်ဝဲဒၣ် လၢ 1 ၡမူၤအ့လး 26 ပကကွၢ်ဝဲဒၣ် စီၤအဘံန့ၣ်န့ၣ်မ့ၢ်ပှၤဒ်လဲၣ်တဂၤလဲၣ်န့ၣ်, မ့ၢ်ပှၤလဲၤဃုာ်က့ၤဃုာ်တၢ် ဒီးပှၤဟ့ၣ်ကူၣ်စီၤပၤ, မ့ၢ်ပှၤအိၣ်လၢစီၤပၤကပၤ, မ့ၢ်ပှၤလၢထီဘိစီၤပၤသန့ၤသးလၢအီၤန့ၣ်လီၤ. ပကထံၣ်ဘၣ်ဖဲအဆၢဒိၣ် 26 န့ၣ်, ပကဖးကွၢ်ဝဲဒၣ်လံာ်စီဆှံဖိတတီၤ, အဆၢဖိ 5 န့ၣ်တဲဝဲဒၣ်ဒ်လဲၣ်. ဒီးစီၤဒၤဝံး ဂဲၤဆၢထၢၣ်, ဒီးဟဲဆူတၢ်အလီၢ်ဖဲစီၤစီလူးသူၣ်ဒဲ, ဒီးစီၤဒၤဝံးထံၣ်တၢ်အလီၢ်ဖဲစီၤစီလူး, ဒီးပှၤသုးမုၢ်အခိၣ်, စီၤန့ၢ်အဖိခွါစီၤအဘံန့ၣ် မံဝဲ, ဒီးစီၤစီလူးမံလၢအကဝီၤပူၤ, ဒီးပှၤဂီၢ်မုၢ်သူၣ်ဒဲဝးတရံးလီၤ. ဆိဒီးအဝဲဒၣ်မ့ၢ်တၢ်မနုၤလဲၣ်, မ့ၢ်ဝဲဒၣ် ပှၤတဂၤလၢအပၢဝဲဒၣ်စီၤပၤအသးသမူ ဒီးမ့ၢ်ပှၤတဂၤလၢထီဘိစီၤပၤပာ်အီၤလၢလုၢ်ယိာ်ဒီး, ဆိဒီးပထံၣ်ဘၣ်ဒၣ် စီၤပၤစီၤစီလူးန့ၣ် အိၣ်ဒီးလုၢ်ယိာ်ဒီးသ့ၣ်တဖၣ်ကဘၣ်ပှဲၤပှဲၤလီၤ. ဘၣ်ဆၣ်ပကထံၣ်ဘၣ်လၢပှၤလၢအနာ်န့ၢ်ဝဲသ့ၣ်တဖၣ် မံတပ့ၤဘၣ်အသးသ့န့ၣ်လီၤ. တနံၤညါအံၤပဝဲမ်ပသုတပာ်ဒိၣ်ပှၤကညီအါန့ၢ် ပအးလီၤပသးလၢကစၢ်ယွၤအစုပူၤတဂ့ၤ. အဂ့ၢ်ဒ်လဲၣ်, စီၤအဘံန့ၣ် မံဘၣ်အသးလၢအဝဲဒၣ်စီၤစီလူးအကပၤလီၤ. ဒီးစီၤဒၤဝံးတဲဝဲဒၣ် မတၤကလဲၤပိာ်ယခံလဲၣ်. ဒီးအဝဲဒၣ်လဲၤလီၤဒၣ်ဒီးစီၤယိၤအးပိာ်အခံ, ဒီးပကထံၣ်အီၤသ့ၣ်သၢဂၤလဲၤဝဲဒၣ်, ဒီးလဲၤဝဲဒၣ်ထံၣ်ဝဲဒၣ်စီၤအဘံန့ၣ် မံဘၣ်အသးမုာ်မုာ်, စီၤပၤစီၤစီလူးမံသဖိသီသးတီၢ်ဆူၣ်ဆူၣ်လီၤ. အဃိန့ၣ် ပထံၣ်ဘၣ်ဒၣ်ဘျီန့ၣ် တၢ်လၢပမၤလိန့ၢ်တၢ်တၢတခါဖဲန့ၣ် တၢ်လၢစီၤပၤစီၤဒၤဝံးအတၢ်အိၣ်မူလၢဆူၣ်ထီၣ်ဆူၣ်ထီၣ်တၢတခါန့ၣ်မ့ၢ်ဒၣ်တၢ်မနုၤလဲၣ်, တသ့ဟ့ၣ်ကၣ်တၢ်, အခီပညီ တသ့ဟ့ၣ်ကၣ်က့ၤတၢ်အၢလၢတၢ်အၢဘၣ်. တၢ်စီၤပၤစီၤစီလူးမံဝဲဒၣ်ဖဲအံၤ, ဒီးစီၤအဘံန့ၣ်မံ, ဒီးသုးဖိတလးဂၤကမံဘၣ်ကိးဂၤဒဲးဘၣ်ယၤ. ဖဲန့ၣ်ပကထံၣ်ဘၣ်ဒၣ်လၢစီၤယိၤအး တဲဝဲဒၣ်စီၤပၤဧၢ, မ့ၢ်အအံၤတဘျီမး အခွဲးအယ့လီၤ. အအံၤမး နသးကွၢ်, ပဘၣ်ဃ့ၢ်အိၣ်ဒၣ်လၢပှၢ်ပူၤတဆဲးလိၤလီၤ. အအံၤတၢ်တဂၤအံၤအဃိ, စီၤပၤစီၤစီလူးအဃိ, ဆိဒီးပှၤလၢအဃ့ၢ်သ့ၣ်တဖၣ်ခဲလၢာ်န့ၣ် ပာ်ဝဲဒၣ်စီၤပၤစီၤစီလူးလၢဒုၣ်ဒါ. တနံၤညါအံၤစ့ၢ်ကီး ပဝဲပှၤတနီၤနီၤန့ၣ် ပပာ်အီၤလၢဒုၣ်ဒါအဖၢလီၤ. ဘၣ်ဆၣ်စီၤပၤစီၤဒၤဝံးအတၢ်လီၤအဲၣ်တခါ, အဝဲဒၣ်ပကထံၣ်ဘၣ်ဝဲဒၣ်ဖဲအဆၢဖိ 8 န့ၣ်တဲဒၣ်, တဘၣ်မၤအၢယွၤပှၤဒိးဖှူသးတဂ့ၤ. ဝဲတနံၤညါအံၤဒ်မး, ပှၤမ့ၢ်ဒုးလီၤသးဖဲနၢ်ဟူမတၤသံဧါ. ပမ့ၢ်နၢ်ဟူလၢကလုာ်ဂၤသံအီၤ ပသးခုတံလီၤထဲန့ၣ်လီၤ. ပသးလီၤတသ့မုာ်ကဲၣ်ဆိး, မ့ၢ်နၤပပှၤသံတဂၤခံဂၤ အ့ သံပသံလီၢ်ကီၢ်စံးယၤ နကွၢ် အအံၤဝဲပတၢ်ပာ်သးတညါအဃိ ပတဆူၣ်ထီၣ်နီတဘျီ. စီၤဒၤဝံးအီၤတမ့ၢ်ဒ်န့ၣ် ကဲဖးကွၢ်ဝဲဒၣ်ဖဲန့ၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လၢစီၤပၤစီၤဒၤဝံးန့ၣ် စီၤစီလူးမ့ၢ်ထံၣ်အီၤဒ်ဒုၣ်ဒါတဂၤအသိးဘၣ်ဆၣ် အဝဲထံၣ်ဒၣ် စီၤပၤစီၤစီလူးဒ်ယွၤအပှၤဒိးဖှူသးတဂၤအသိးလီၤ. အဃိပကထံၣ်ဘၣ်ဖဲအဆၢဖိ 9 န့ၣ်တဲလဲၣ်, စီၤဒၤဝံးစံးဘၣ်စီၤအဘံၡဲ, ဘၣ်ဟးဂီၤအီၤတဂ့ၤ. အဂ့ၢ်ဒ်အံၤ, အတၢ်ဒဲးဘးတအိၣ်ဘၣ်ဒီး, မ့ၢ်မတၤယူာ်ထီၣ်ဆူထီဒါယွၤအပှၤဒိးဖှူအသးသ့တဂၤလဲၣ်. ဒီးစီၤဒၤဝံးစံးဝဲဒၣ်, ယွၤမူဝဲ, ယွၤကတြီကွံာ်အီၤလီၤ. အအံၤခါစီၤဒၤဝံး မ့ၢ်ပှၤတဂၤလၢ တဟ့ၣ်ကၣ်တၢ်အၢလၢတၢ်အၢဘၣ်. အဃိက့ၤပကွၢ်ကိရံယါစးကါ ပကွၢ်ဝဲဒၣ် စးလါတွဲသ့ၣ်တဖၣ် အိၣ်ထဲကလဲၤစၤဆံၣ်ထီၣ်သးဒီး စးလါကတၢၢ်ကတၢၢ်လၢနီတဘျီ ထီထီၣ်ထီထီၣ်သးလီၤ. စီၤဒၤဝံးတဲဒၣ် အဆၢကတီၢ်မ့ၢ်ဘၣ်ကစၢ်ယွၤကမၤဝံၤလီၤ. တၢ်လၢတၢ်သံတၢ်မူခါတအိၣ်လၢပစု နာ်က့ဒီး ကမလဲၣ် စိာ်ထီၣ်ကီးအဘီဖိတဘ့ၣ်ဒီးထံအိၣ်တခါ ဒီးမ့ၢ်ကွၢ်ဖဲ 14 န့ၣ် အဝဲဒၣ်ဟဲက့ၤတုၤဝဲဒၣ်လၢကစၢၢ်လံတပၤဘျီ ကိးထီၣ်ဝဲဒၣ်, ဟ့ၣ် စီၤအဘံန့ၣ် သုခီၣ်သုစီၤပၤဒ်လဲၣ်. ပှၤတမှံၤတဂၤဟဲနုာ်ဝဲဒၣ်လၢသုအိၣ်ဒီး ထံၣ်လၢစီၤပၤမံဘၣ်အသးန့ၣ်လီၤ. နကွၢ်စၢ်ကွၢ် ခဲအံၤလၢစီၤပၤကပၤန့ၣ် အဘီအိၣ်ဒံးဧါ, ဒီးအထံအကိအိၣ်ဒံးဧါ. စီၤအဘံန့ၣ်တဲ နမ့ၢ်မတၤတဂၤလဲၣ် လၢနကဘၣ်တဲပှၤဒံး. ဖဲန့ၣ်စီၤစီလူးသ့ၣ်ညါဝဲဒၣ် အအံၤမ့ၢ်ဒၣ်စီၤဒၤဝံးအကလုၢ်န့ၣ်လီၤ. အဃိန့ၣ်ပထံၣ်ဘၣ်ဝဲဒၣ် အဝဲမ့ၢ်ပထံၣ်ဘၣ်အတၢ်လီၤဆီတခါ လၢအဝဲဆူၣ်ထီၣ်ဝဲဒၣ် လၢကစၢ်ယွၤဘၣ်အသးလၢအီၤန့ၣ် စီၤစီလူးလူၤမၤသံအီၤတဆံးလိၤလီၤ. အဃိ ပမ့မ့ၢ်နၤနၤယၤတၢ်ခွဲးတၢ်ယာ်မ့ၢ်န့ၢ်ဒ်ဒ်ဒၣ် နၤဒီးယၤစီၤယိၤအါပှဲၤလီၤ. ဟ့ၣ်လီၤယၤဘီတဘ့ၣ်လီၤ. လဲၤစံၣ်စယၤကမလိၤ ယကဆဲးပသံတၢ်မနုၤလဲၣ်. စီၤပၤစီၤစီလူးတုၤလၢအစဲးလီၤသးတုၤလၢဟီၣ်ခိၣ်ကၠွးဒီးတန့ၢ်လၢၤ, စံးဆၣ်စီၤပၤဧၢ, ဟ့ၣ်လီၤယၤဘီတဘ့ၣ်လီၤ. စီၤယိၤအါဧၢ, စီၤအဘံၡဲဧၢ, မၤတဂ့ၤ. အဝဲမ့ၢ်ယွၤအပှၤဒိးဖှူသး, အဝဲမ့ၢ်မၤအၢပှၤဘၣ်ဆၣ် တမ့ၢ်ပဒုၣ်ပဒါဘၣ်, အဝဲဒၣ် မ့ၢ်ဒၣ်ယွၤအပှၤဒိးဖှူသးတဂၤန့ၣ်လီၤ. အဃိတနံၤညါအံၤ ဖဲယဖးဝဲဒၣ်တၢ်ဂ့ၢ်တခါဘျီ ယထံၣ်လီၤသးအီၤ ယပာ်ဒ်ယဒုၣ်ယဒါအိၣ်ဒံးမးအါမးဒ်လဲၣ်. ယဒုၣ်ယဒါသ့ၣ်တဖၣ်အိၣ်ဒံးအါမးဒ်လၢ ယအဲၣ်ဒိးဆဲးအီၤမ့ၢ်ဂ့ၤ, ယအဲၣ်ဒိးခးသံအီၤမ့ၢ်ဂ့ၤ, ယအဲၣ်ဒိးမၤလီၤတဲာ်အီၤမ့ၢ်ဂ့ၤ, အိၣ်ဒံးဝဲဒၣ်အါမးလၢယဆူၣ်ထီၣ်တသ့ဘၣ်လီၤ. အဃိန့ၣ် တနံၤညါအံၤပကကွၢ်ဝဲဒၣ် စီၤပၤစီၤဒၤဝံး အဝဲအတၢ်မ့ၢ်တၢ်တခါအံၤ လၢပကြၢးမၤလိဝဲဒၣ်န့ၣ်လီၤ. ပဝဲဒ်တမ့ၢ်ကလၢထီၣ်ပှဲၤထီၣ်ဘၣ်. ဘၣ်ဆၣ် စီၤပၤစီၤဒၤဝံးအဝဲဒၣ်ဒုးနဲၣ်ပှၤ အဝဲအဂုာ်ဟံၣ်ဖိဃီဖိဆူၣ်ထီၣ်ဝဲဒၣ် လၢတၢ်ဂ့ၢ်အံၤသ့ၣ်တဖၣ်လီၤ. ဝံၤဒီး ဖဲအဝဲဒၣ်နၢ်ဟူဝဲဒၣ် စီၤပၤစီၤစီလူးသံ, ဖဲအနၢ်ဟူဝဲဒၣ်စီၤအဘံန့ၣ်သံ, ဖဲအနၢ်ဟူဝဲဒၣ် စီၤစီလူးဒူၣ်ဖိထၢဖိသ့ၣ်တဖၣ်သံန့ၣ်, မ့မ့ၢ်ပှဲၤမ့ၢ် ပကသးခုတကလုာ်, ကသးအ့သံလံဧါ, ကၢ်လီၤကၢ်ဒံး ဟီၣ်ခိၣ်ခုၣ်လီၤတကပၤ, ဘၣ်သ့ၣ်သ့ၣ် ပကဆၢဂ့ၤဆၢဝါဃုာ်ဒံး, တၢ်ဘျုးလီၤ. ဘၣ်ဆၣ်ပကကွၢ်ဝဲဒၣ်ဖဲလံာ်စီဆှံအပူၤ, စီၤဒၤဝံးအဝဲဒၣ်တသးခုဖဲအဒုၣ်ဒါလီၤဃံၤခါဘၣ်. ပကကွၢ်ဝဲဒၣ် ဖဲခံၡမူၤအ့လး, ခံၡမူၤအ့လးအပူၤန့ၣ် ပကထံၣ်ဘၣ်ဝဲဒၣ်ဖဲအဆၢဖိ 4 န့ၣ်, ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤစ့ၢ်ကီး, တၢ်ဂ့ၢ်တခါအံၤစ့ၢ်ကီး ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ်လီၤ. ဒီးမုၢ်ကပဖးဝဲဒၣ် ဘၣ်သ့ၣ်သ့ၣ် ပကပာ်သူၣ်ပာ်သးလီၤ. စီၤပၤစီၤစီလူးဒူၣ်ဖိထၢဖိအကျါန့ၣ် ပှၤလၢ ပှၤပာ်ဂံၢ်ပာ်ဘါဘၣ်အီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဲပကဖးကွၢ်ဝဲဒၣ်ဖဲအဆၢဖိ 5, ဖဲန့ၣ်ဒ်ပကသ့ၣ်ညါဝဲဒၣ်လီၤတံၢ်လီၤဆဲးလီၤ. ပကသ့ၣ်ညါလီၤတံၢ်လီၤဆဲးလီၤ. စီၤဒၤဝံးဒူၣ်ဖိထၢဖိန့ၣ် က့ၤတကဲထီၣ်စီၤပၤလီၤတံၢ်ဒံးဘၣ်. စီၤပၤစီၤစီလူးဒူၣ်ဖိထၢဖိအဂံၢ်ဘါဆူၣ်ဒံးအဖၢလီၤ. ကဲဖးကွၢ်ဖဲအဆၢဖိ 5 န့ၣ် ပကထံၣ်ဘၣ်ဝဲဒၣ်တဲဒၣ်ဒ်လဲၣ်. ဒီးပှၤဘအ့ရိၣ်ဖိ စီၤရိမိၣ် အဖိခွါစီၤရ့ကး, ဒီးစီၤဘၤနၤလဲၣ်ဝဲ, ဒီးမုၢ်ကိၢ်ထီၣ်န့ၣ် တုၤဝဲလၢစီၤအံၡဘိၡး အဟံၣ်လၢအမံလီၤ ဝဲပတၢ်ဒ်ဒၣ်ပဖးတဖၣ် အံၡဘိၡးလီၤ ပဖးတလိၤဒံး. အဃိန့ၣ် တဘျီဘျီ ပတပာ်သးဘၣ်မး ပတဖး, အဃိန့ၣ် သ့ၣ်နီၣ်လီၤ ပဝဲသ့ၣ်တဖၣ် တဘျီဘျီ ပမ့ၢ်ဖးကစၢ်အကလုၢ်ကထါ သရၣ်မုၣ်တဂၤဘၣ်မၢဖးဝဲဒၣ် သုတ်တန်ကျမ်း, အဝဲမၤသုတ်တန်ကျမ်းလီၤ ညီမဲာ်ဖျုးတၢ်ဖျုး, အံၡဘိၡး ပတသ့ဖးက့ၤစီၤဘၣ်ဆၣ်ဒီး နာ်က့ဒ်ပဝဲသ့ၣ်ပမၤလိလံဒ် စီၤအံၡ်ဘိၡးန့ၣ် ဖဲအဝဲဒၣ်တၢ်ကိၢ်ဒီးလိသးလၢမုၢ်ဒီးမံဝဲဒၣ်အခါန့ၣ် မုၢ်ဂၤအပှၤခံဂၤလီၤ. လဲၤဒ်သိးသးကဟ့ၣ်အီၤဘုစူၤလိၤလိၤ, လဲၤဒ်သိးသးကဟ့ၣ်ကွံာ်ဟ့ၣ်ဖးဝဲဒၣ် စီၤအံၡ်ဘိၡးလၢဘၣ်ဃးတၢ်ဂ့ၢ်တခါအံၤလိၤလိၤဘျီန့ၣ်, လဲၤက့ၤဘျီကလီတဲာ်ဝဲဒၣ်အကိာ်, ကလီတဲာ်ဝဲဒၣ်အကိာ်ဘျီန့ၣ် အဝဲဒၣ်ဟဲဝဲဒၣ်လၢစီၤပၤဒၤဝံးအအိၣ်န့ၣ်လီၤ. ကဲပကွၢ်ဖဲအဆၢဖိ 9 န့ၣ် ပကထံၣ်ဝဲဒၣ်ဖဲတဲလဲၣ်. ဒီးစီၤဒၤဝံးစံးဆၢ, ပှၤဘ့အ့ရိာ်ဖိ စီၤရိမုၣ်အဖိခွါစီၤရ့ကး, ဒီးအဒီပုၢ်ဝဲၢ်ခွါစီၤဘၤနါ, ဒီးစံးဘၣ်အီၤ, ယွၤမူဝဲလၢအပှ့ၤက့ၤယသးလၢကယဲၢ်တၢ်အၢအပူၤန့ၣ်, လၢပှၤတဂၤဒုးနဲၣ်ယၤဒီးစံးဝဲဒၣ်, ကွၢ်ကွၢ်, စီၤစီလူးသံလံ, ဒီးမၤသးဒ်တၢ်ကစီၣ်ဂ့ၤလၢအမဲာ်အသိးန့ၣ်လီၤ. ယဟံးဃာ်အီၤ, ဒီးမၤသံအီၤလၢစံးကလးအပူၤ, ပှၤလၢအဆိကမိၣ်ယကဟ့ၣ်အီၤလၢအဘူးလၢအကစီၣ်အဂီၢ်န့ၣ်လီၤ. တချုးလၢသုဟဲစိာ်ဒံးဝဲဒၣ် စီၤအံၡ်ဘိၡးအခိၣ်သးဃံ လၢယဒုၣ်ဒါအဖိအလံၤန့ၣ်, စီၤစီလူးအဖိအလံၤန့ၣ်, လၢစီၤပၤစီၤစီလူးသံအခါန့ၣ် ပှၤအိၣ်ဝဲဒၣ်တဂၤ အိၣ်ဝဲဖဲ 2 ၡမူၤအ့လးအဆၢဒိၣ် 1, အဝဲမ့ၢ်ဝဲဒၣ်ပှၤအမလ့းဖိနၤဧၢ, ပမ့ၢ်ကွၢ်ဝဲဒၣ် 2 ၡမူၤအ့လးအဆၢဒိၣ် 1 အဆၢဖိ 11 ဖဲန့ၣ်န့ၣ်, 10 ဖဲန့ၣ် ပကထံၣ်ဘၣ် ပှၤအမလ့းဖိတဂၤဟဲစိာ်ဝဲဒၣ် စီၤပၤစီၤစီလူးအခိၣ်သလုး, အခိၣ်ကျီၤ, စီၤပၤအခိၣ်ကျီၤ, ဒီးဟဲစိာ်ဝဲဒၣ်ဘျီလဲၤလၢစီၤပၤစီၤဒၤဝံးအိၣ်ဘျီတဲဝဲဒၣ်ဒ်လဲၣ် နဒုၣ်နဒါ လၢမ့ၢ်စီၤပၤစီၤစီလူးသံလံ, နကွၢ်အယဲစိာ်နၤ အခိၣ်သလုး ခိၣ်ကျီၤအံၤန့ၣ်လီၤ. ဒီးယကတဲနၤအဂ့ၢ်တစဲး, အဝဲဘၣ်ဒီး ပှၤခးဘၣ်လၢပျၢ်, ပှၤခးဘၣ်လၢပျၢ်အဃိန့ၣ်, အဝဲဒ်လဲၣ်ဒ်လဲၣ်တဲဒ်ဒီးသံလၢ ပှၤတသ့ၣ်ညါယွၤသ့ၣ်တဖၣ်ကမၤသံအဃိ ဆဲးသံယၤ, ဖဲန့ၣ်ယဟံးထီၣ်ဒၣ်ဒီတဘ့ၣ်ဒီးယဆဲးအီၤ ယသ့ၣ်ညါယဆံးအကါလီၤ. စီၤပၤစီၤစီလူးလီၤဃံၤသံတဘျီဃီဖဲန့ၣ်လီၤ. အဃိန့ၣ် ယဟဲစိာ်နၤတၢ်ကစီၣ်အဆိကတၢၢ်, ဒီးယဟဲဟ့ၣ်နၤခိၣ်ကျီၤအံၤန့ၣ်လီၤ. အဝဲဒၣ်မုၢ်လၢ်ဝဲဒၣ်ဒ်လဲၣ်. ခီဖျိလၢအဝဲဒၣ်ဟဲဟ့ၣ်ဝဲဒၣ်စီၤပၤစီၤစီလူးအခိၣ်ကျီၤလၢစီၤပၤစီၤဒၤဝံးအအိၣ်အဃိန့ၣ် ဒ်သိးပှၤမ့ၢ်ဟဲက့ၤနုာ်အီၤအလ့ဝ့ၢ်န့ၣ်, အိ မ့ၢ်ဟဲက့ၤစိာ်ဝဲဒၣ်ကျိန့ၣ်ပီန့ၣ် ပှၤဟ့ၣ်အီၤခိၣ်ယၤဒူဖိတၢ်ဖိ အဝဲကမ့ၢ်ယၤဝဲဒၣ်ဒ်န့ၣ်စ့ၢ် ဘၣ်ဆၣ်စီၤပၤစီၤစီလူးတဲ ဘၣ်မနုၤအဃိ နဘၣ်ယုၢ်ထီၣ်နစု လၢယွၤအပှၤစီဆှံတဂၤအံၤဒီးမၤသံအီၤလဲၣ်. ဟ့ၣ် သုးဖိသ့ၣ်, ဖီၣ်တဘျီဃီ မၤသံကွံာ်အီၤ. ပှၤအံၤမ့ၢ်ပှၤလၢအမၤသံဝဲဒၣ် စီၤပၤလၢမ့ၢ်ယွၤဒိးဖှူသးလၢအနီၢ်န့ၣ် အဝဲဟဲလီၤတၢ်လီၤ. ပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 31 န့ၣ် စီၤပၤစီၤစီလူးန့ၣ် ဖဲအဘၣ်ဝဲဒၣ်ဒီးပျၢ်န့ၣ် အဝဲဒၣ်တဲဝဲဒၣ်အပှၤစီၤစုကဝဲၤန့ၣ်တဲမလဲၣ် ဆဲးသံယၤ, ဒီးပှၤစီၤစုကဝဲၤဆဲးအီၤတကဘူၣ်ဧါ နစီၤပၤန့ၣ် ဖဲန့ၣ် အဝဲဒၣ်ထီၣ်လီၤဒၣ်ဒီးအဝဲဒၣ် န့ၣ်ဆဲးလီၤသးလၢဘီဒီးသံဒီးအပျဲၢ်လၢစီၤစုကဝဲၤန့ၣ်သံလီၤ. ဘၣ်ဆၣ်ပှၤဟဲ ဇာတ်လမ်းထွင် ဝဲ စီၤပၤစီၤဒၤဝံးကဟ့ၣ်မၤလၤကပီၤန့ၢ်န့ၢ်သးသး, နလဲၤမၤသံယွၤအပှၤဒိးဖှူသးဘူၣ်ဒုတၢ်သွံၣ်တအိၣ်လၢယစု ဖီၣ်ဒီးမၤသံအီၤ, လၢအပူၤကွံာ် စီၤပၤစီၤစီလူး ပှၤဟဲစိာ်ဖှူတၢ်ကစီၣ်ဒ်န့ၣ်တဂၤ, အခဲအံၤအဖိခွါ လၢမ့ၢ်ဝဲဒၣ်စီၤအံၡ်ဘိၡး အဒူၣ်ဖိထၢဖိ, အခဲအံၤသုမၤသံ, အခီပညီန့ၣ် သုမၤသံဒ်ခဲအံၤစီၤစီလူးအဒူၣ်ဖိထၢဖိတအိၣ်နီတဂၤလၢအရှဲ သုဟဲစိာ်န့ၢ်ယၤ, ဘၣ်ဆၣ်တနံၤညါအံၤစီၤပၤစီၤဒၤဝံးတဲလဲၣ်, သုမၤသံမၤသံမ့ၢ်ဘူၣ်ဒီး, တနံၤညါအံၤ သုဝဲလၢပှၤမၤသံဝဲဒၣ် စီၤပၤစီၤစီလူးအဒူၣ်ဖိထၢဖိသ့ၣ်တဖၣ်အံၤန့ၣ် ယမၤသံသု ကစၢ်ယွၤတမ့ၢ်ကစံၣ်ညီၣ်ယၤဘၣ်န့ၣ်လီၤ. အဃိန့ၣ် အဝဲဟံးထီၣ်ဝဲဒၣ်စီၤအံၡ်ဘိၡးအခိၣ်သးဃံဒီးခူၣ်လီၤဝဲမူးမူးနီၢ်နီၢ်န့ၣ်လီၤ. တၢ်တခါအံၤ မ့ၢ်တၢ်တခါလၢစီၤပၤဒၤဝံး အတၢ်အိၣ်မူတခါလၢပလူၤအီၤတထီၣ်ဘး လၢမဲာ်ညါပအိၣ်လၢကီၢ်ဆီတံၢ်တဖၣ်န့ၣ် ဘါဘံၣ်ဒိၣ်အခ့ခါအံၤသ့ၣ်နီၣ်ဒံး, သဝီတခါန့ၣ် နဘၣ်ခိးက့ၤကိးဖျၢၣ်ဒဲးလီၤ. ဒီးပှၤတဖုန့ၣ်နာ်က့ ပှၤအၢအၢကၢကၢဖှဲးလီၤ. မၤသံပှၤညီ အခိၣ်သးဃံန့ၣ် လဲၤဘျးဒီးဝဲဒၣ်လၢက့ဒဲအမဲာ်ညါ လၢတၢၢ်တခါန့ၣ် အလိၤပာ်လီၤတဖျၢၣ်တဖျၢၣ်ခီ, တၢ်ခိၣ်သးဃံတခါမ့ၢ်ဟါမၢ် သုကဘၣ်ကလီၤက့ၤသုခိၣ်သးဃံ, တၢ်ခိၣ်သးဃံနခီပထမတသီဒံးပၠးသးခံသီသီနအုၣ်နတူၢ်ပှဲၤဧါ, က့ဒဲသမါလၢဟးယံၤဒီးတစဲး ထွံၣ်ဒုအယ့ဒီးထွံၣ်တဒုနာ်က့လီၤ ဃ့ၢ်စီၤဒီးပှၤခိၣ်သးဃံဘၣ်လူၤဃုဒီသဝီ, အဃိန့ၣ် တနံၤညါအံၤ စီၤပၤစီၤဒၤဝံး အဝဲဒၣ်မ့ၢ်ပှၤတဂၤလၢ ပကထံၣ်ဘၣ်လၢတၢ်မနုၤလဲၣ်, တသးခုဝဲဘၣ်. ဖဲဒုၣ်ဒါသ့ၣ်တဖၣ်သံန့ၣ် အဝဲတသးခုဘၣ်. မ့မ့ၢ်တခီဖဲ အဝဲဒၣ် ပကထံၣ်ဘၣ်ဒၣ်ခူၣ်လီၤဝဲဒၣ် မူးမူးနီၢ်နီၢ် လၢအဝဲဒၣ်အတၢ်အိၣ်မူပူၤအဃိန့ၣ် လံာ်စီဆှံပူၤ ကစၢ်ယွၤဘၣ်သးန့ၣ် တနံၤတုၤကစၢ်ယွၤဘၣ်အသးဘျီန့ၣ် မတၤမတၤတြီနၤတသ့ဘၣ်. တၢ်ခါတခါန့ၣ် တၢ်လၢပမၤလိန့ၢ်တၢ် အဝဲဒၣ်ဆီၣ်လီၤသးနၤ, ဝဲမ့ၢ်တၢ်မိၣ်ပာ်ထီၣ်ထီပသ့ၣ်သးမံသ့ၣ် မုၣ်ကီၤလံၢ်တၢ်မၤဂၤကဖုၣ်န့ၢ်ပှၤတစဲးန့ၣ် တၢ်မိၣ်ပာ်ထီၣ်ထီတကျ့ၤနၤပသးမး, နဆိကမိၣ်သးယၤလၢတၢ်မနုၤလဲၣ်. နင်ငါ့ကို ဘာအမျိုးအစားထဲက ထင်လဲ။ အိ ဘာအမျိုးအစားထဲကမှ မထင်ပါဘူးနော်။ နင်ငါ့ကို ဘာအကောင်လို့ ထင်လဲ။ အကောင်လို့ မထင်ပါဘူး။ အကောင်ထဲက လူမှ မဟုတ်တော့တာ။ အဃိတဲထီဘိလီၤ. ပဝဲသ့ၣ်တဖၣ် ပသ့ပာ်ထီၣ်ထီဘၣ်ပသးလီၤ. ဘၣ်ဆၣ်ဖဲဖးလံာ်စီဆှံ 10 ဒံး မ့ၢ်တၢ်တခါလၢမၤန့ၢ်တၢ်မၤလိဒိၣ်နီၢ်မးလီၤ. ပကကွၢ်ဝဲဒၣ်ဖဲအဆၢဖိ 3 ဖံန့ၣ် 2 ၡမူၤအ့လးအဆၢဒိၣ် 3 န့ၣ် ပကထံၣ်ဘၣ်ဝဲဒၣ်မုၢ်ကစီၤအဘံန့ၣ်လီၤ. စီၤအဘံန့ၣ်န့ၣ် အဝဲဒၣ်ကျဲးစၢးတၢ်လၢအံၣ်စရ့လးဒူၣ်ဖိထၢဖိသ့ၣ်တဖၣ် ဖဲတၢ်ဒုးလၢအံၣ်စရ့လးဒီးယူဒၤ ဖဲန့ၣ်အခါအံၣ်စရ့လးဒီးယူဒၤတပေါင်းဒံးဘၣ်, ယူဒၤဒီးအံၣ်စရ့လးတပေါင်းဒံးဘၣ်ဒီး ပကထံၣ်ဘၣ်တၢ်မနုၤလဲၣ်. အဝဲဒၣ်န့ၣ် ပာ်စီဆှံလူၤအီၤလီၤတံၢ်လၢတၢ်ဒုးဘၣ်ဆၣ် အဝဲထံၣ်ဝဲန့ၣ်ဒ်စီၤအဘံန့ၣ် အဝဲဒီးမုၢ်က ပထံၣ်ဘၣ်လၢပှၤပၢၤတၢ်ခံဂၤန့ၣ် အဝဲထံၣ်ဝဲန့ၣ်, ဘၣ်ဆၣ်အဝဲဒၣ်ဖဲအလဲၤနုာ်မံဒီး စီၤပၤစီၤစီလူးအသံၣ်မါဘျီန့ၣ် မုၢ်ကစီၤအံၣ်ၡဘိၡး အတၢ်ပာ်ဒ့ၣ်ပာ်ကမၣ်လၢ နလဲၤမံဒီးယပၢ်အသံၣ်မါဘၣ်မနုၤလဲၣ်. ဖဲန့ၣ်စီၤအဘံန့ၣ်န့ၣ်သးဒိၣ်, စီၤအဘံန့ၣ်သးဒိၣ်ဘျီ ယမၤစၢၤသုတၢ်ထံလီၤ. သုမ့ၢ်တတူၢ်လိာ်ယၤဒီး ယကဟးထီၣ်လီၤ. ဖဲန့ၣ်အဝဲလဲၤလၢစီၤပၤဒၤဝံး လၢမ့ၢ်ယူဒၤအစီၤပၤ, အဝဲလၢအံၣ်စရ့လးတဖၣ်န့ၣ် လဲၤဝဲဒၣ်ဘျီန့ၣ် ပကထံၣ်ဘၣ်ဒၣ် စီၤအဘံန့ၣ်န့ၣ် မၢလီၤဝဲဒၣ်ကလူး ပကွၢ်ဒၣ်ဖဲအဆၢဒိၣ် 3 အဆၢဖိ 12 ဖဲန့ၣ်ဖျါဒၣ် မၢလီၤဒၣ်ကလူးတဂၤဘျီ စီၤဒၤဝံးန့ၣ် စီၤအဘံန့ၣ်န့ၣ် မ့ၢ်ဝဲဒၣ်စီၤပၤစီၤစီလူးအကိၣ်ယၢ်ဒီးသ့ၣ်ညါဝဲကကနးနး, ဘၣ်ဆၣ်ပသးဖးကွၢ် ဖဲအဆၢဖိ ပသးကွၢ် 3 ပကထံၣ်ဘၣ်ဒၣ် 20, 21 န့ၣ်တဲဒၣ်ဒ်လဲၣ်. ဒီးစီၤအဘံန့ၣ်ဟဲဒီးပှၤကညီ 20 ဆူစီၤဒၤဝံးအအိၣ်, ဒီးဃ့းဘြိၣ်အပူၤ, ဒီးစီၤဒၤဝံးမၤတၢ်အီၣ်တၢ်အီလၢစီၤအဘံန့ၣ်, ဒီးပှၤကညီအိၣ်ဒီးအီၤအဂီၢ်လီၤ. အဝဲမၤဝဲတၢ်အီၣ် ပနၢ်ဟူပခိၣ်ပနၢ်တလးဟဲကတိၤတၢ်ခါ ပှၤမၤန့ၢ်အီၤတၢ်စံၣ်ဒီးက့ၤတယံာ်ဘၣ်သံလီၤ. မ့မ့ၢ်အဝဲဒ်တမ့ၢ်တၢ်စံၣ်အရှဲ အဝဲမၤန့ၢ်ဝဲတၢ်အီၣ်တၢ်အီလီၤတံၢ်လီၤဆဲးဒီး စီၤအဘံန့ၣ်တဲဒၣ်ဒ်အံၤ, အခံစးထီၣ်အခံဒီးဆူညါန့ၣ် ယကက့ၤ လၢယအံၣ်စရ့လးအဒူၣ်ဖိသ့ၣ်တဖၣ် ကယဲၢ်မ့ၢ်ဘံယၤမ့ၢ်ဒူၣ်သ့ၣ်တဖၣ် ခဲလၢာ်ခဲဆ့ ကမၢဟဲဆူနအိၣ်. စီၤပၤစီၤဒၤဝံးပျၢ်အီၤကကနးက့ၤ ဒီးဖဲစီၤအဘံန့ၣ်ဟဲဝဲဒၣ်အခါန့ၣ် ပကထံၣ်ဘၣ်လၢတၢ်မနုၤလဲၣ်, စီၤယိၤအး စီၤဒၤဝံးအစစ်သူကြီးတဂီၤတအိၣ်ဘၣ်. ဖဲန့ၣ်ပကထံၣ်ဘၣ်ဝဲဒၣ် ဖဲအဝဲသ့ၣ်နာ်ဝဲဒၣ်စီၤအဘံန့ၣ် စီၤဒၤဝံးပျၢ်အီၤမုာ်မုာ်ဘျီန့ၣ် အဝဲသ့ၣ်လဲၤလုၢ်ထွဲဝဲဒၣ်န့ၣ်လီၤ. လဲၤလုၢ်ထွဲဒၣ်ဘျီတဲဝဲဒၣ်ဒ်လဲၣ်, ပအဲၣ်ဒိးတဲတၢ်ဂ့ၢ်တစဲး လၢနတဲဒၣ်လီၤ. အဃိန့ၣ် တနံၤအံၤပကကွၢ်ဖဲအဆၢဖိ 27 န့ၣ်, 3, 27 တဲလဲၣ်, ဒီးစီၤအဘံန့ၣ် ဟဲက့ၤဆူဃ့းဘြိၣ်, ဒီးစီၤယိၤအးဆှၢအီၤဆူတၢ်ကပၤလၢပဲတြီအပူၤ, ဒ်သိးအကတိၤတၢ်ဒီးအီၤအိၣ်တဒၢ, ဒီးတလီအီၤလၢအဟၢဖၢဒီးသံဝဲ, လၢစီၤယိၤအးဒီပုၢ်ဝဲၢ် စီၤယံးစရ့လးအသွံၣ်အဃိလီၤ. စီၤယိၤအးစံးဃာ်ဝဲယံာ်အပုၢ် စီၤယံးစရ့လး, စီၤအဘံန့ၣ်စဲးသံအီၤ, စီၤအဘံန့ၣ်ဒီးတဘၣ်လုၢ်ယၤတဂ့ၤ, အဝဲလုၢ်လုၢ်ဘျီလၢစီၤအဘံန့ၣ် ဃးတရံးအီၤဒီးစဲးသံအီၤန့ၣ် အဝဲဒၣ် အတၢ်က့ၣ်တခါအံၤအိၣ်လၢအပူၤဖၢလီၤ. အဃိတနံၤအံၤပဝဲသ့ၣ်တဖၣ် တနီၤနီၤတၢ်က့ၣ်တနီၤနီၤန့ၣ် အိၣ်ဒံးဒၣ်လၢပဖၢပူၤအပၢလီၤ. စီၤပၤပျၢ်အသီတဂၤလံ, တၢ်အိၣ်သးပျၢ်လံ, ပသးနာ်က့ပျၢ်လံ, ဘၣ်ဆၣ်တၢ်အဂ့ၢ်တနီၤနီၤန့ၣ် အိၣ်ဒံးဒၣ်လၢပပူၤလီၤ. စီၤယိၤအး စီၤပၤဒၤဝံးအီၤပျၢ်ဝဲဒၣ်စီၤအဘံန့ၣ်မုာ်မုာ်လီၤ. က့ၤဒ်နတဲအသိးက့ၤမၤ, ဒီးပကမၤသကိးတၢ်. ဘၣ်ဆၣ်အဝဲဒၣ်တဲဒၣ် ဘၣ်မနုၤအဃိနဘၣ်ပျၢ်လီၤနဒုၣ်နဒါဒ်လဲၣ်, ဟဲကွၢ်နတၢ်ခူသူၣ်လီၤ. ဒီးအဝဲဒၣ်န့ၣ် မၤသံဝဲဒၣ်, တမ့ၢ်ဝဲဒၣ်လၢဟဲကွၢ်တၢ်အဃိ မၤသံဝဲဒၣ်လၢ နမၤသံပူယပုၢ် စီၤယံးစရ့လးန့ၣ်, အဃိန့ၣ် အဝဲဒၣ်မၤသံဝဲ. စီၤဒၤဝံးနၢ်ဟူတၢ်ကစီၣ်တခါမ့ၢ် အသးတမုာ်, ဖဲန့ၣ်ပကထံၣ်ဘၣ်စီၤဒၤဝံးအတၢ်အိၣ်မူပူၤ ယထံၣ်ဘူးကတိၤတၢ် ဖဲအံၤတခါ, ပကကွၢ်စၢ်ကွၢ်, ဖဲပကထံၣ်ဘၣ်ဒၣ်ဖဲအဆၢဖိ 30, 31 န့ၣ်တဲဝဲလဲၣ်, 31, ဒီးစီၤဒၤဝံးစံးဘၣ်စီၤယိၤအး, ဒီးပှၤဂီၢ်မုၢ်ခဲလၢာ်လၢအိၣ်ဒီးနၤ, အတမ့ၢ်ဘၣ်, ခဲ 30, ပကကွၢ်ဖဲ 29 ပကကွၢ်ဖဲ 29, တဲလဲၣ်, မ်အအိၣ်လၢစီၤယိၤအးအခိၣ်, ဒီးလၢယပၢ်ပှၤဟံၣ်ဖိခဲလၢာ်အဖီခိၣ်တက့ၢ်. ပှၤလၢအအိၣ်ဒီးအသွံၣ်ထီၣ်ဂ့ၤ, ပှၤလၢအဘၣ်တၢ်ဆါအၢဂ့ၤ, ပှၤလၢအသန့ၤအသးလၢနီၣ်ထိးဂ့ၤ, ပှၤလၢအလီၤဃံၤလၢနးအိၣ်ဘီအိၣ်ဂ့ၤ, ပှၤလၢအခိးန့ၢ်ဘၣ်အသးလၢကိၣ်ဂ့ၤ, မ်သုတလၢာ်လၢစီၤယိၤအၤၡ့ပူၤတဂ့ၤ, ခီဖျိလၢ နမၤသံဝဲဒၣ်စီၤအဘံန့ၣ်အဃိန့ၣ်, ကယဲၢ်မ့ၢ်တၢ်ဆါ, ကယဲၢ်မ့ၢ်တၢ်ကီတၢ်ခဲ, ကယဲၢ်မ့ၢ်တၢ်ဖှီၣ်တၢ်ယာ်အံၤန့ၣ်, လၢနတၢ်အိၣ်မူတစိၤ မ်သုတလၢာ်လၢနဟံၣ်ပူၤနီတမံၤတဂ့ၤ. အဃိပကထံၣ်ဘၣ်ဒၣ် စီၤပၤစီၤဒၤဝံးအတၢ်အိၣ်မူ ဖဲန့ၣ်အခါကဲထီၣ်စီၤပၤသီသီဖိလီၤ, မးတသ့ၣ်ညါဒံးဘၣ်, ဘၣ်မးတပာ်ထီၣ်ဒံးစီၤပၤဒံးဘၣ်. ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်လံာ်စီဆှံတဲဒၣ် ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်န့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကထံၣ်ဘၣ်ဝဲဒၣ်တၢ်ဆီၣ်လီၤသး လၢတၢ်ဘၣ်ထွဲလိာ်သးလၢ ပကမၤသကိးတၢ်န့ၣ် ပကထံၣ်ဘၣ်စီၤပၤစီၤဒၤဝံး အဝဲဒၣ်ပာ်ဖျါဝဲဒၣ်ဂ့ၤဂ့ၤကလဲာ်န့ၣ်လီၤ. သရၣ်ဒိၣ်အဟ့ ယသ့ၣ်နီၣ်ထီၣ်က့ၤသရၣ်ပ့ၤနီၣ်နီတဘျီ တဲဝဲဒၣ်ဖဲသိၣ်လိတၢ်လၢလံာ်စီဆှံကၠိခါန့ၣ် ကၠိဖိတဂၤန့ၣ် အဝဲဒၣ်သးဒိၣ်ဝဲဒၣ်သရၣ်ဒီးလဲၤတဲဝဲဒၣ် ပှၤတဲအီၤဝဲဒၣ်ယမိၢ်, ဒီးပှၤတဲမတၤတဲလဲၣ် တဲသရၣ်ဒိၣ်အဟ့, ဟးတဲအီၤဒၣ်သးဂ့ၤလီၤ. သရၣ်ဒိၣ်အဟ့အီၤန့ၣ် တၢ်တတဲဘၣ်တၢ်နီတမံၤဘၣ်မ့ၢ်, ကၠိဖိတဂၤဒီးန့ၣ်ဟုၣ်တၢ်မး, ဟုၣ်တၢ်ဒီးတၢ်ဖိတၢ်လံၤအါမးဘျီန့ၣ် တဲဝဲဒၣ်သရၣ်ဒိၣ်အဟ့ တဲသးမ့ၢ်တၢ်ဘျး သးဟုၣ်တၢ်အဃိသတးန့ၣ် အဝဲသးဒိၣ်သရၣ်ဒိၣ်အဟ့ ဖဲမုၢ်ခံကၠိဖိသ့ၣ်တဖၣ် ကၠိခိၣ်နၢ်သ့ၣ်တဖၣ်အိၣ်ဖှိၣ် သရၣ်ဒိၣ်အဟ့တဲဒၣ် အဝဲမ့ၢ်တဲဝဲဒၣ်လၢယတဲန့ၣ်တဲ, မ့ၢ်တဲဝဲဒၣ်လၢယတဲန့ၣ် အၢၣ်လီၤစ့ၢ်ကီး နာ်က့ယကတဲသုတခါလီၤ. ယတတဲအီၤနီတဘီလၢအဟုၣ်တၢ်အဂ့ၢ်တၢ်အီၤ ယတသ့ၣ်ညါဘၣ်. နာ်က့အဝဲတဲဒ် အဝဲတဲဝဲဒၣ်ဒ်အဃိန့ၣ် သုဝဲသ့ၣ်တဖၣ် အၢၣ်လီၤစၢၤအီၤ နာ်က့ နာ်အီၤယၤတခါလၢ ကၠိဖိတဂၤအံၤန့ၣ် ယတတဲအဂ့ၢ်နီတဘီ ယတသ့ၣ်ညါဒီးအီၤဘၣ်. အဃိန့ၣ် ယမၤလိန့ၣ်အီၤ ပတံၤသရၣ်ဒိၣ် အဝဲပသးခုဒိၣ်မးလၢပအိၣ်ဒီးခိၣ်နၢ်ဒံၣ်စၢ် တဲဒၣ်ကတဲမစၢ်ဝဲ တၢ်ဒ်တၢ်တတဲဘၣ်ဘၣ်ဒ်နာ်အီၤသး, ပဖုသရၣ်ဒိၣ်စ့မုၢ်အီၤ ဟဲက့ၤမၤတၢ်လၢခရံာ်တၢ်အိၣ်ဖှိၣ် တၢ်လၢခရံာ်တၢ်အိၣ်ဖှိၣ်တဖုန့ၣ် အိၣ်တဖီၣ်ညီညီဘၣ်နီၤ. ပဝဲသ့ၣ်တဖၣ်ပမ့ၢ်က့ၤကွၢ်က့ၤ တၢ်စံၣ်စိၤတဲစိၤန့ၣ် မဲာ်ညါ ခရံာ်တၢ်အိၣ်ဖှိၣ်တဖု နမၤဘီဒ်သိးကိၢ်တၢ်လီၤ. နဘါယွၤတန့ၢ်ဘၣ် ပဘၣ်မၤတၢ်န့ၢ်ကလ့ထံကၠီလီၤ. အဃိပဝဲသ့ၣ်တဖၣ် ပသကြၢးသးပ့ၤနီၣ် ပမူၤယိာ်အဘျုးအဖှိၣ်ပူၤ ဖဲန့ၣ်မၤဘၣ်န့ၢ်ကလ့ထံ ဖဲန့ၣ်အဖုသရၣ် ပဖုလၢအမ့ၢ်ဒၣ် ပဖုကျိၣ်တစုပာ်န့ၣ် ဘၣ်ဝဲဒၣ်လၢတၢ်မဲာ်ညါဖဲန့ၣ် သ့ၣ်နီၣ်ဒ်ဖဲဆှးပှၤသံအိၣ်တထူၣ် ပမ့ၢ်သးဘါယွၤဝဲ အိၣ်အိၣ်ထံကျါလၢဟံၣ် ဝံၤမးဖဲဘါယွၤဖဲန့ၣ်အခါန့ၣ် အိၣ် ပှၤဘါယွၤန့ၣ် တလါမးပှၤဘါတၢ်တဘျီလီၤ. ဒီးပှၤဟဲနုာ်ဆံးဆ့တၢ်မ့ၢ်မ့ၢ်လီၤ. တကးဒံးဘၣ် နကသူၣ်ထီၣ်ဝဲဒၣ် ခရံာ်တၢ်အိၣ်ဖှိၣ်ဒ်ပှၤတဲမ်ခရံာ်တၢ်အိၣ်ဖှိၣ်န့ၣ် ဘၣ်ဆၣ်ဖဲပဖုသရၣ်စ့မုၢ်အီၤ အဝဲဒၣ်ဟဲက့ၤမၤတၢ်ဖဲခါန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် တုၤလၢခိဝ့ၡၢၣ်ခိၣ်နၢ် တနီၤဟဲက့ၤတဲယကနၣ် ယဖံးကစၢ်ကုကစၢ် တဲဒၣ်ပှၤဟဲတၢၢ်သုဒီး အဝဲန့ၣ်ပရ့လိာ်ပသးန့ၣ် တဲဒၣ်တၢ်အိၣ်ဖှိၣ်တဖုဟဲသူၣ်လီၤသးလၢကီၢ်တခါအံၤပူၤန့ၣ် တလိၣ်ထီၣ်သးဒီးတၢ်သိၣ်တၢ်သီဘၣ်. ပှၤဟဲတၢ်ဟဲကွၢ်မ်န့ၣ် တုၤမ့ၢ်လၢသုတၢ်ဘါစၢၤမဲာ်ညါ နာ်က့သးကွၢ်မးတဘၣ်ဃးလိာ်သး ကီၢ်သးသးတဘ့ၣ်စံးလီၤန့ၣ် အဃိန့ၣ် သးတတဲလၢတၢ်နီတမံၤဘၣ်. အဃိန့ၣ် တနံၤညါအံၤ တၢ်အိၣ်ဖှိၣ်ခရံာ်တၢ်အိၣ်ဖှိၣ်တဖု ပသူၣ်လီၤအသးန့ၣ် တဘၣ်ဆိကမိၣ်လၢတၢ်အညီန့ၣ် ခိၣ်နၢ်သ့ၣ်တဖၣ်ဘၣ်လဲၤခီဖျိ ဘၣ်ဆၣ်အဖုအံၤမၤလိန့ၢ်တၢ်တခါ လၢ တဲတၢ်နီတမံၤအဆၢကတီၢ်မ့ၢ်ဘၣ်န့ၣ် အဝဲသ့ၣ်ကနၢ်ပၢၢ်ဝဲဒၣ်ကစၢ်ယွၤမၤတၢ်န့ၣ်လီၤ. အယဲၢ်ဖုသရၣ်စ့မုၢ်တၢ်ကတိၤ လၢတသးပ့ၤနီၣ်နီတဘျီ အဝဲဒၣ်သ့ဟ့ၣ်ဝဲဒၣ်ပှၤအလီၢ်, သ့ဟ့ၣ်ဝဲဒၣ်ပှၤအလီၢ်အါ. အဃိန့ၣ် တနံၤညါအံၤ တၢ်သးခုကစီၣ် အဝဲပာ်တ့ၢ်ဝဲဒၣ်လၢပစုပူၤန့ၣ် မ့ၢ်ဝဲတၢ်ဝါမးယံာ်လံ, မ့ၢ်အိၣ်ဒ်သိးပှၤစါမး, နတဲယၤဒ်ယၤ, နကသ့ၣ်ညါဘၣ်ယကၠီ, တၢ်အိၣ်ဖှိၣ်ကွံာ်အသးခံခီသၢခီ. အဃိစးထီၣ်ဖဲန့ၣ်ဝဲပမၤလိန့ၢ်ဒၣ်မနုၤလဲၣ် ခရံာ်တၢ်အိၣ်ဖှိၣ် ဘၣ်လဲၤခီဖျိတၢ်တစှၤပူၤ, အဃိခိၣ်နၢ်သ့ၣ်တဖၣ် မ့ၢ်တဆီၣ်လီၤအသး ဒီးပဝဲသ့ၣ်တဖၣ်, အဃိနောက်ပိုင်းန့ၣ် ခဲအံၤမၤလိတၢ် လၢပတံၤသးဒုး အဝဲန့ၣ်မ့ၢ်ပှၤတဂၤလၢ သ့ဟ့ၣ်ပှၤလီၢ်န့ၣ်, တၢ်လၢနဟ့ၣ်ပှၤလီၢ်န့ၣ် နလီၢ်တဟါမၢ်ဘၣ်. ပဝဲပဆိကမိၣ်ပမ့ၢ်ဟ့ၣ်ပှၤလီၢ်န့ၣ် ပလီၢ်ကဟါမၢ်အီၤ, အီ တၢ်ပတံၤသးဒုးန့ၣ် ဟ့ၣ်ဝဲဒၣ်ပှၤလီၢ်လီၤဘၣ်မလဲၣ်. အဝဲယကွၢ် ဟဲအိၣ်လၢတီအူမးတပှဲၤထီၣ်ခံနံၤဒံးဘၣ် ဟးဘါယွၤတၢ်ဘါကၠိလၢာ်လံ, တီအူန့ၣ်ဂၤဘံၣ်န့ၢ်ဒံးဟးယၤကၠိ တၢ်အံၤနဟ့ၣ်ပှၤလီၢ်ဒီး ပှၤဟ့ၣ်နလီၢ်လီၤ. အဃိတနံၤအံၤပဝဲလၢခိၣ်နၢ်သ့ၣ်တဖၣ် လၢကထီၣ်အသီန့ၣ် တဘၣ်ဆိကမိၣ် ယဲယဟီသရၣ်သ့ကွၢ်, ယဲယသးဒၣ်သ့ တဘၣ်ဆိကမိၣ်တဂ့ၤ. တနံၤအံၤနမ့ၢ်တဆီၣ်လီၤသးန့ၣ် စီၤစီလူးအမျိုးလီၤ, နကစၢ်လီၤစၢ်လီၤလီၤ. အဃိတနံၤအံၤန့ၣ် ပကွၢ်မၤလိတၢ်လၢတၢ်မနုၤလဲၣ်, စီၤပၤဒၤဝံး အဝဲဒၣ်သ့ဟ့ၣ်ဝဲဒၣ်ပှၤလီၢ်ခဲလၢာ်, စီၤအဘံန့ၣ်န့ၣ် တကြၢးတူၢ်လိာ်ဝဲဘၣ်သ့ၣ်ညါဝဲ, ဘၣ်ဆၣ်ဒီး ဟဲ မၤ ပကမၤသကိးတၢ် နတဲတၢ်တခါဂ့ၤ, အဃိတၢ်မနုၤလဲၣ် ပမ့ၢ်မၤသကိးတၢ်ခံဂၤမး နီၢ်ကမ့ၢ်တၢ်လၢအလဲၤထီၣ်လဲၤထီဒိၣ်မးလီၤ. အဃိယဲဒ်ယမၤလိန့ၢ်တၢ်လၢလံာ်စီဆှံတဆၢဒိၣ်မးဒီး ယမ့ၢ်ပာ်ထီၣ်ထီဘၣ်ယသး ကမ့ၢ်သးပ့ၤနီၣ်လံာ်စီဆှံတဆၢအံၤလီၤ. အဃိပဝဲသ့ၣ်ကိးဂၤဒဲး ပကမၤသကိးတၢ် လၢတၢ်မနုၤလဲၣ် တၢ်ဆီၣ်လီၤသး, ကစၢ်ခရံာ်အကလုၢ်ကထါအိၣ်ဝဲဒၣ်ဒ်လီၤ. ယွၤပာ်ထီၣ်ထီပှၤလၢအဆီၣ်လီၤသးလီၤ. ယတနၢ်ဟူယွၤပာ်ထီၣ်ထီပှၤလၢအပာ်ထီၣ်ထီသးနီတဘျီဘၣ်. အဃိတနံၤအံၤန့ၣ် ပကဆီၣ်လီၤသကိးပသး ဒ်ပမၤလိလံာ်စီဆှံဒီး မၤလိလံာ်စီဆှံဒီး က့ၤဒီးဟါမၢ်သုတဂ့ၤ, ဘၣ်မ့ၢ်လၢတၢ်မူထွဲဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပှၤလၢအဆီၣ်လီၤသးအဂီၢ်န့ၣ် တနံၤညါအံၤ ကစၢ်ယွၤကတဲာ်ကတီၤဝဲဒၣ် တၢ်လီၢ်အိၣ်ဝဲဒၣ်ထီဘိလၢအဘီမုၢ်တၢ်သးခုကစီၣ်အဂီၢ်လီၤ. တနံၤညါအံၤ ပကမၤသကိးတၢ်ဒ်စီၤပၤစီၤဒၤဝဲဒၣ် ဆီၣ်လီၤအသး ဟ့ၣ်ဝဲဒၣ်ပှၤအလီၢ်န့ၣ်လီၤ. ဒီးအဂၤတခါ ပကထံၣ်ဘၣ်လၢတၢ်မနုၤလဲၣ်, အဝဲကဲထီၣ်ဝဲဒၣ်စီၤပၤန့ၣ် တၢ်လီၤဆီတခါ, အဝဲမၤတၢ်ဒ်တၢ်ဘၣ်ကစၢ်ယွၤအသးအသိးလီၤ. အဝဲပထံၣ်ဘၣ်ဝဲဒၣ်ဖဲ 2 ၡမူၤအ့လးအဆၢဒိၣ် 5 ကဲထီၣ်စီၤပၤန့ၣ်, ပှၤအါဂၤဟဲ, ကဲထီၣ်သီစီၤပၤအဆၢကတီၢ်ဒ် ပကထံၣ်ဘၣ်ဝဲဒၣ် မ့ၢ်ပှၤတဂၤလၢ အဝဲဒၣ်အတၢ်ဒုးနဲၣ်ဖျါပဝဲသ့ၣ်တဖၣ်ပထံၣ်ဘၣ်န့ၣ်လီၤ. ကဲပကဖးကွၢ်အခါဒီးဖးပျီၤမၤပျီၤ လံာ်စီဆှံဖးပျီၤ, ဒီးလၢစီၤဒၤဝံးအလီၢ် မ့မ့ၢ်ပှၤပိာ်ပျီၤလံ. ဖးကွၢ်ဖဲ 2 ၡမူၤအ့လးအဆၢဒိၣ် 5 အဆၢဖိ 10 န့ၣ်တဲဝဲဒၣ်ဒ်လဲၣ်. ဒီးစီၤဒၤဝံးလဲၤတၢ်, ဒီးဒိၣ်ထီၣ်, ဒီးယွၤတၢ်သုးမုၢ်အကစၢ်အိၣ်ဒီးအီၤလီၤ. မ့ၢ်စ့ၢ်ဒ်န့ၣ် တၢ်လၢတၢ်ဒိၣ်ထီၣ် မ့ၢ်ဝဲဒၣ် အဝဲန့ၣ် ဒိးပၢဒိးဆှၢသးလၢယွၤဒီး တၢ်သုးမုၢ်ဂီၢ်မုၢ်အယွၤအိၣ်ဒီးအီၤန့ၣ်လီၤ. တနံၤအံၤ Russia ဂုာ်ကျဲးစၢးဝဲဒၣ်ဒ်သိးကပၢဘၣ်ဟီၣ်ခိၣ်လီၤ. လဲၤထီၣ်တုၤလၢလါအဖီခိၣ်, ဘၣ်ဆၣ် Russia တၢ်ဂံၢ်စၢ်ဘါစၢ်တခါန့ၣ်မ့ၢ်ဒၣ်တၢ်မနုၤလဲၣ်. အဝဲသ့ၣ်တသ့ၣ်ညါကစၢ်ယွၤဘၣ်, အဝဲသ့ၣ်တဘါယွၤဘၣ်. အဃိသရၣ်ဖးဒိၣ် Billy Graham တဲဝဲဒၣ်အမဲရကၤန့ၣ် ဒ် Russia လီၤပှီၢ်ဝဲဒၣ်လၢတသ့ၣ်ညါယွၤအသိးန့ၣ် ယထံၣ်လၢအမဲရကၤ မ့ၢ်ပှၤဘါယွၤစှၤလီၤဖးဒိၣ်လံ. ဒ် Russia လီၤပှီၢ်အသိး သုမ့ၢ်တသ့ၣ်ညါယွၤ သုကလီၤပှီၢ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် စီၤဒၤဝံးဒိၣ်ထီၣ်အတၢ်ခူသူၣ်န့ၣ်မ့ၢ်တၢ်မနုၤလဲၣ်. အဝဲဒၣ်လဲၤတၢ်ဒီးတၢ်သုးမုၢ်ဂီၢ်မုၢ်အကစၢ်န့ၣ်လီၤ. အဃိန့ၣ်ပကကွၢ် ဖဲအဆၢဖိ 19 န့ၣ်, 5:19 တဲလဲၣ်. ဒီးဖဲ 18 ပမ့ၢ်ဖး 18, 19 ပကထံၣ်ဘၣ် တဲလဲၣ်. ဒီးပှၤပလ့ၡသးဖိဟဲ ဒီးသလၣ်ထီၣ်အသးလၢကစၢၢ်ကဆူးရၤဖးအပူၤလီၤ. ဒီးစီၤဒၤဝံးသံကွၢ်တၢ်, တၢ်လီၤဆီန့ၣ်အအံၤလီၤ. တနံၤညါအံၤ ပဝဲပသးပ့ၤနီၣ်သံကွၢ်တၢ်လၢကစၢ်ယွၤ, ပသံကွၢ်လၢဘၣ်မၤဒ်လဲၣ်, နသးဟ့ၣ်ကူၣ်ယၤဒ်လဲၣ်, ပဖးသံကွၢ်တၢ်ဒ်လီၤပှၤကညီလီၤ. စီၤဒၤဝံး အဝဲဒၣ်ကဲထီၣ်စီၤပၤသီသံၣ်ဘိဝဲလီၤ. ဖဲပှၤပလ့ၡသးဖိဟဲသလၣ်လီၤအသး လၢကဒုးတၢ်န့ၣ် အဝဲသံကွၢ်တၢ်လၢကစၢ်ယွၤတဲ ယဘၣ်လဲၤဧါ. ယမ့ၢ်လဲၤဒုးန့ၣ် နကဟ့ၣ်ယၤတၢ်မၤနၢၤဧါ. အဝဲတတဲပကလဲၤမၤနၢၤတၢ်ဘၣ်နီၤ. အဝဲတဲ နကဟ့ၣ်ယၤတၢ်မၤနၢၤဧါ. ဒီးကစၢ်တဲလဲၤ, ယကဟ့ၣ်လီၤနၤတၢ်မၤနၢၤန့ၣ်လီၤ. မးအဝဲဒၣ်လဲၤထီၣ်ဝဲဒၣ်လီၤ. တမ့ၢ်ထဲတဘျီဘၣ်, အဝဲဒၣ်ကိးဆၢကိးကတီၢ်ဒဲးန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ်ဒိးပၢဒိးဆှၢသးလၢကစၢ်ယွၤအံၤဒီးလဲၤလီၤ. ဒီးခံခါတခါဖဲအကဲထီၣ်စီၤပၤ အဆၢဖးဒိၣ် 6 န့ၣ် စီၤပၤစီၤစီလူးပၢတၢ် 2 နံၣ်ဃၣ်ဃၣ်, ပတနၢ်ဟူယွၤအတလါ, ယွၤအတလါဟါမၢ်, ဘၣ်ဆၣ်စီၤပၤစီၤဒၤဝံးအဝဲဒၣ်အစိၤ, အဝဲဒၣ်ဖဲအကဲထီၣ်စီၤပၤန့ၣ် အဝဲတၢ်အဆိကတၢၢ်လၢမၤဝဲန့ၣ် လဲၤဟံးက့ၤဝဲဒၣ်ယွၤအတလါလၢအလီၤမၢ်, ဒီးဟဲက့ၤပာ်ဝဲဒၣ်လၢ အဝဲဒၣ်အအိၣ်ဝဲဒၣ်အဝ့ၢ်န့ၣ်လီၤ. အဃိန့ၣ် တနံၤအံၤသ့ၣ်ညါဝဲဒၣ် ပှၤလၢအဆူၣ်ထီၣ်ဆူၣ်ထီၣ်န့ၣ် တမ့ၢ်ပှၤလၢအဒိၣ်ထီၣ်လၢစုကဝဲၤအဃိဘၣ်, တမ့ၢ်စ့ၢ်ကီးလၢအတၢ်သ့တၢ်ဘၣ်အဃိဘၣ်, မ့မ့ၢ်တခီလၢအဝဲသ့ၣ်လဲၤတၢ်ဒီးယွၤ, ဒီးဒိးပၢဒိးဆှၢသးလၢကစၢ်ယွၤန့ၣ်လီၤ. အဃိယနာ်သပှၢ်ကတၢၢ် တနံၤအံၤဟံၣ်ဖိဃီဖိကိးဒူၣ်ဒဲး တဂၤလၢစီၤဒၤဝံးဖဲန့ၣ် တဂၤလၢစီၤစီလူးဟံၣ်လၢာ်လံ, ဟံၣ်ဖိဃီဖိတၢ်ဘါယွၤစှၤလီၤ, တၢ်ဖံးတၢ်မၤစှၤလီၤ, တၢ်မၤစှၤလီၤ, ဒ်န့ၣ်အသိးတၢ်မနုၤလဲၣ် ဟံၣ်ဖိဃီဖိတၢ်မၤသကိးတၢ်စှၤလီၤ, တၢ်အဲၣ်တၢ်ကွံစှၤလီၤ, ထံကီၢ်တၢ်ထီၣ်ဒိၣ်ဒိၣ်ထီၣ်စှၤလီၤဆၢကတီၢ်န့ၣ်, တနံၤအံၤတၢ်ဆူၣ်ထီၣ်အကျဲအိၣ်တခါလီၤ. အိၣ်ဒၣ်တၢ်မနုၤလဲၣ်, တနံၤညါအံၤ ဒ်သိးထါစံးထီၣ်ပတြၢၤ 16 ဆၢဖိ 8 တဲလဲၣ်, ယပာ်လီၤယွၤ, လၢယမဲာ်ညါတထံၣ်ဃီ လၢအဝဲဒၣ် ကပၢဆှၢတၢ်လဲၤန့ၣ်လီၤ. ဒီးတၢ်အဒိၣ်ကတၢၢ်တခါ ဒီးအကတၢၢ်တခါလီၤ. လၢပကမၤလိန့ၢ်တၢ်န့ၣ် ပကထံၣ်ဘၣ်လၢ အဝဲဒၣ်အိၣ်မူကဲဘျုးဝဲဒၣ်လီၤ. အိၣ်မူကဲဘျုးဝဲဒၣ်လီၤ. တၢ်လၢစီၤပၤအဆ့အဆ့ပှၤသံမးသံလီၤ. အခဲအံၤပခိၣ်ပနၢ်တဂၤ မံလီၤဘၣ်ဖုး ခိၣ်နၢ်ယဲၢ်လိၤဒ်တမ့ၢ်အီၤဘၣ်န့ၣ်လီၤ. စီၤပၤလၢအဂုာ်ကျဲးစၢး အဲၣ်ဒိးဟံးန့ၢ်လီၤဆ့ၣ်နီၤတဂၤ မံလီၤဘၣ်ဖုး ဘၣ်ဃးဒီးခဲလၢာ်ပှၤကမၤသံလီၤ. စူၣ်ပ့ၤခိၣ်စူၣ်န့ၣ်မ့ၢ်ကဲ အပျဲအိၣ်လီၤ ပှၤမၤတၢ်ခဲလၢာ်လီၤ. အအံၤမ့ၢ်ဝဲဒၣ်ဟီၣ်ခိၣ်အမဲာ်သဲး, ပှၤတပာ်ဒ့ၣ်နီတဂၤဘၣ်. အဃိသတးန့ၣ် ခိၣ်နၢ်တဂၤမံပျဲအိၣ်န့ၣ် အပျဲၢ်တဂၤပျဲအိၣ်လၢာ်, ခိၣ်နၢ်တဂၤမံပျဲအိၣ်ပျဲၢ် အန့ၣ်န့ၣ် မ့ၢ်တၢ်တခါလၢပထံၣ်ဘၣ်လၢပထံကီၢ်တဘျီ. ဘၣ်ဆၣ်စီၤဒၤဝံး ဖဲစီၤပၤစီၤစီလူးလီၤလံ, အဂံၢ်အဘါလၢတအိၣ်ဘၣ်, စးလီၤစးလီၤ ဖဲန့ၣ်စီၤဒၤဝံးဆူၣ်ထီၣ်ဆူၣ်ထီၣ်န့ၣ် မ့မ့ၢ်ပှၤန့ၣ် ပကလုၢ်ဟူ စီၤပၤစီၤစီလူး အမံၤအိၣ်ကျါမတၤအိၣ်ဒ်လဲၣ်, မၤရှဲဝံၤခဲလၢာ်, ပကတဲဒ်န့ၣ်လီၤ. ဘၣ်ဆၣ် သးကွၢ်စၢ် စီၤပၤစီၤဒၤဝံးအထးခိၣ် ဟဲထီၣ်ဝဲဒၣ်တၢ်ကတိၤသ့ၣ်တဖၣ်န့ၣ် ခံၡမူၤအ့လးအဆၢဒိၣ် 9, ခံၡမူၤအ့လးအဆၢဒိၣ် 9, ပကထံၣ်ဘၣ်ဝဲဒၣ် စီၤဒၤဝံးအတၢ်ကတိၤ လၢဆၢဖိ 1 န့ၣ်တဲလဲၣ်, ဒီးစီၤဒၤဝံးစံးဝဲဒၣ်, ပှၤအိၣ်လီၤတဲာ်ဒ်လၢစီၤစီလူးအပှၤဟံၣ်ဖိအကျါ, ဖဲန့ၣ်တၢ်အီၤကလၤဟးလံ, အီ အံၤကမၤဝဲအပျိာ်လီၤ. ဘၣ်ဆၣ်တဲဝဲလဲၣ်, ဒ်သိးယကမၤအီၤလၢတၢ်အဘျုးအဖှိၣ် လၢစီၤယိၤနၤသၣ်အဃိတဂၤဂၤန့ၣ်ဧါ. မ့မ့ၢ်နၤဒီး နတဲကဲထီၣ်ဖျဲး ညီဖျၢၣ်လဲၣ်, တညီဘၣ်. ပှၤလၢယကမၤဘျုးက့ၤအီၤဒံး လၢစီၤစီလူးဒူၣ်ဖိထၢဖိအကျါ, လၢစီၤယိၤနၤသၣ်အဖိအလံၤ, တၢ်စီၤပၤ ဒီဖိပၢ်ခံဂၤန့ၣ် မ့ၢ်အိၣ်အီၤတဂၤဂၤ, ပှၤတဲတၢ်အီၤတဘူၣ်. ဘၣ်ဆၣ်လၢခံန့ၣ် ပှၤတဲအိၣ်တဂၤ ဖဲတၢ်ဒုးအခါန့ၣ် ပှၤဃ့ၢ်စီၣ်တၢ်ဖိသၣ်ဖိ 5 နံၣ်တဂၤ, ဒီးပှၤဃ့ၢ်စီၣ်တၢ် ပှၤကွၢ်ဖိသၣ်တဂၤအခီၣ်, လီၤဃံၤဒီးဖိသၣ်တဂၤအခီၣ်ကး ဒီးစီၤမဖံးဘိၡ့ၣ်, ယဆိကမိၣ် ဖဲစီၤဒၤဝံးကပျၢ်လီၤဒၣ်ပှၤသုးမုၢ်သ့ၣ်တဖၣ် လၢကလဲၤဝဲဒၣ်လၢအဝဲဒၣ်အအိၣ်န့ၣ် အဝဲဒၣ်ဒ်ကဆိကမိၣ်ဝဲမ့ၢ်အဘျီဒ်သံလံ. ဘၣ်မနုၤလဲၣ် စီၤပၤမံထီၣ်တဂၤန့ၣ် ဒူၣ်ဖိထၢဖိလၢဘၣ်ဃးဒီးစီၤပၤအလီၢ်လံၤ ပှၤရှဲအပျိာ်လီၤ. မ့ၢ်အဘျီဒ်အဝဲဒွးသံ ဒီးဃ့ၢ်လဲၤဃ့ၢ်တသ့န့ၣ် အခီၣ်မးဒိၣ်န့ၣ်. ဘၣ်ဆၣ် ပကထံၣ်ဘၣ်ဝဲဒၣ် ဖဲဆၢဖိ 7 န့ၣ်တဲလဲၣ်, ဒီးစီၤဒၤဝံးစံးဝဲဒၣ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ယကမၤနၤလၢတၢ်ဘျုးတၢ်ဖှိၣ်လၢနပၢ်စီၤယိၤနၤသၣ်အဃိသပှၢ်တၢၢ်, ဒီးယကဟ့ၣ်က့ၤနၤလၢနပၢ်စီၤစီလူးအဟီၣ်ခိၣ်ခဲလၢာ်, ဒီးနဘၣ်အိၣ်လၢတၢ်အီၣ် နဘၣ်အီၣ်တၢ်အီတၢ်ဒွဲၣ်လၢစီၤနီၢ်ခိၣ်တထံၣ်ဃီလီၤ. တၢ်တခါဒ်အသးလဲၢ်ဃီညါမနုၤညါ အဃိအဝဲပၢဘၣ်ဒၣ်အနံၣ်ကျါန့ၣ် အနံၣ် 40 န့ၣ်, ပၢဘၣ်မုာ်မုာ်ခုၣ်ခုၣ်လီၤ. အဒုၣ်ဒါမးပတအိၣ်န့ၣ်, အဝဲဒၣ်အိၣ်မူဒၣ်လၢကမၤဘျုးတၢ်အဃိန့ၣ်, ပကထံၣ်ဘၣ်ဝဲဒၣ် နၤနၤယၤယၤအံၤန့ၣ်, ပှၤလၢအလူၤမၤသံနၤ, ပှၤလၢအမၤကီမၤခဲနၤ, ဒီးပှၤလၢတဟ့ၣ်နၤတၢ်လီၢ် အဝဲသံန့ၣ် အဒူၣ်ဖိထၢဖိန့ၣ် လီၤဝဲ ပမ့ၢ်တမၤသံနၤအံၤဘၣ်မနုၤလဲၣ်, အိ ဒူၣ်ဖိထၢဖိတဒူၣ်လၢ တဘၣ်ကနၣ်လၢၤ, ဘၣ်သ့ၣ်သ့ၣ်နၤဒီးယၤပကမၤသ့. အဃိန့ၣ် ပတဲခဲအံၤ ပာ်သူၣ်ပာ်သးက့ၤ လၢတၢ်အိၣ်ဖှိၣ်ပူၤ ပမၤတ့ၢ်တၢ်ခိၣ်နၢ်လီၢ်လံၤသ့ၣ်တဖၣ် ဒူၣ်ဖိထၢဖိအိၣ်ဒံး, ဒ်သိးဖံလၢၢ်ဒိၣ်လၢမ့ၢ်ဒၣ်ဖံကၠူ, ဒ်သိးသရၣ်ဒိၣ်ဒူၣ်ဖိထၢဖိ, သရၣ်စ့န့ၣ် ဒူၣ်ဖိထၢ ပမၤသကိးတၢ်အိၣ်ဒံး ဒူၣ်ဖိထၢဖိသ့ၣ်တဖၣ် ပကဘၣ်မၤသကိးဒံးတၢ် တဘျီဘျီန့ၣ် လၢပစံးဒံးခါန့ၣ် ပနၢ်ဟူဝဲဒၣ်တၢ်အိၣ်ဖှိၣ်သရၣ်တဂၤ မ့ၢ်သံန့ၣ် ဟံၣ်ဖိဃီဖိဝဲနီၣ်လီၤလၢဟံၣ်ပူၤလီၤ. မ့မ့ၢ်ဒ်န့ၣ်ဒ်ပဝဲနာ်က့ ပစံးလီၤဘၣ်လၢဟံၣ်ပူၤယံၤလံ. အဃိပဝဲသ့ၣ်တဖၣ် ကြၢးပာ်သူၣ်ပာ်သးက့ၤလၢတၢ်ဂ့ၢ်တခါအံၤနီၤ. ပထံၣ်ဘၣ်စီၤပၤဒၤဝံး အဝဲဒၣ်သိၣ်လိပှၤတၢ်အဂ့ၤဒိၣ်မးလံနီၤ. စီၤစီလူးတအိၣ်လၢၤဘၣ်, ဘၣ်ဆၣ်အမျိုးကိၣ်ဒံးတဂၤဂၤဒံးအသိး လၢယကမၤဂ့ၤအီၤ ဒီးအဝဲဒၣ်ဟ့ၣ်ဝဲဒၣ်တၢ်မနုၤလဲၣ် လၢနဖု စီၤမဖံးဘိၡ့ၣ်သးကသ့ၣ်ညါအီၤမလဲၣ် အိၣ် 5 နံၣ်လီၤန့ၣ်, နဖုပၢတၢ်အစိၤအခါန့ၣ် တၢ်လီၢ်ဝ့ၢ်သ့ၣ်တဖၣ်လၢအပၢတၢ်ခဲလၢာ်မးမနုၤလဲၣ် ယကဟ့ၣ်က့ၤနၤ မၤ, ဒီးတကးဒံးဘၣ် နၤမ့ၢ် နကဘၣ်အီၣ်တၢ်ဒီးယၤလၢစီၤပၤအစီၤနီၤခိၣ်လီၤ. စီၤပၤဒၤဝံးဒ်ယတဲတဘၣ်, မ့မ့ၢ်စီၤမဖံးဘိၡ့ၣ်န့ၣ် အခီၣ်မးတအိၣ်န့ၣ်, စီၤပၤလၢအကွၢ်ထွဲန့ၣ် စီၤစံပး, စီၤစံပးအစ့ကညံးမနုၤ တၢ်ဆၢကတီၢ်မ့ၢ်ဘၣ်စီၤပၤကဒိထီၣ်ဒွဲလဲၣ် မ့ၢ်ဖဲန့ၣ်ကဒိဒွဲလဲၣ် ပှၤကိးလၢကိးတဲတဘၣ်, စီၤကဲ တၢ်ဆၢကတီၢ်ဘၣ်လၢစီၤပၤကိးဒီး စီၤမဖံးဘိၡ့ၣ် တ တၢ်လဲၤမးတသ့န့ၣ်, ဖဲန့ၣ်အခါယဆိကမိၣ်တိလဲနၤ တမ့ၢ်ကိးအီၤဘၣ်, စီၤစံဘၣ်ဘၣ်ပုၢ်ဒီးလၢအပျိၤလံ, ကဲပကလဲၤနၤဧၢ, ယဆိကမိၣ် ယကအိၣ်ကွၢ်လၢစီၤစံဘၣ်လီၤဂာ်ဆံတပျၢ်, အဃိသတးကွၢ်တလိၤစဲကဲတုၤစီၤဒၤဝံးအဖိထီဒါဘျီ, စီၤစံဘၣ်အဆီၣ်လီၤကွံာ်စီၤ မဖံဘိၡ့ၣ်, မ့ၢ်စဲဃဲလီၤ, အဆံတပျၢ်ဘၣ်ဆၣ်ပကထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်ဒ်အံၤ, ပဝဲသ့ၣ်တဖၣ်အံၤန့ၣ် ပမ့ၢ်ဒၣ် ပှၤကစၢ်ယွၤအဖိလီၤ. အဃိန့ၣ်တၢ်မနုၤလဲၣ် တုၤယကဲထီၣ်စီၤပၤန့ၣ် နဲတမ့ၢ်စီၤပၤအဒူၣ်ထၢ, အဃိန့ၣ် ဖဲယအီၣ်တၢ်တဘျီတဘျီန့ၣ် နကဘၣ်အီၣ်တၢ်ဒီးယၤ, ဖဲ 13 န့ၣ်ဖးဘၣ်တဲလဲၣ် 13 န့ၣ်တဲ, ဒီးစီၤမဖံဘိၡ့ၣ် အိၣ်ဝဲဆိးဝဲလၢယရူၤၡလ့ၣ်အပူၤလီၤ. အဂ့ၢ်ဒ်အံၤ, အီၣ်တၢ်တထံၣ်ဃီ လၢစီၤပၤအစီၣ်နီၤခိၣ်, ဒီးအကိာ်ဟးဂီၤခံခီလၢာ်လီၤ. အဃိန့ၣ် တဟါညါအံၤ ပမၤလိဘၣ်ဝဲဒၣ် စီၤပၤဒၤဝံးအဒူၣ်ဖိထၢဖိ အိၣ်ပှီၢ် နမ့ၢ်ကးထိးဒီးအိၣ်ဝဲဒၣ်ပှီၢ် ဘၣ်ဆၣ်တၢ်ဂ့ၢ်လၢကဲထီၣ်တၢ်ဂံၢ်တၢ်ဘါလၢယဘၣ်မၤလိ, ဒီးယပာ်လီၤဝဲဒၣ် ယကဘၣ်အိၣ်မူဝဲဒၣ် ဒ်သိးပဒူၣ်ဖိထၢဖိ ပခရံာ်တၢ်အိၣ်ဖှိၣ်ကဆူၣ်ထီၣ်ဆူၣ်ထီၣ်အဂီၢ်န့ၣ်, တနံၤအံၤတၢ်ဂ့ၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်လၢလံာ်စီဆှံကစၢ်ယွၤကတိၤတၢ်ဒီးယၤလၢ ဒီးယနာ်စ့ၢ်ကီးလၢကအဲၣ်ဒိးတဲပှဲၤခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်လၢဒုးဆူၣ်ထီၣ်ဝဲဒၣ် စီၤဒၤဝံးအဒူၣ်ဖိထၢဖိ, ဒီးစီၤဒၤဝံးပှၤကလုာ်ဒီးထံဖိကီၢ်ဖိန့ၣ် တၢ်ဂ့ၢ်တၢတခါန့ၣ် တသ့ဟ့ၣ်ဆၢက့ၤတၢ်အၢဘၣ်, တၢ်ဟ့ၣ်ဆၢက့ၤဒၣ်တၢ်အၢလၢတၢ်ဂ့ၤလီၤ. ခံခါတခါတသးခု, ဖဲအဒုၣ်အဒါလီၤဃံၤဘၣ် မ့မ့ၢ်တခီ အံးထွဲကွၢ်ထွဲဒၣ်ဂ့ၤဂ့ၤလီၤ. သၢခါတခါဒုးမ့ၢ်ဒၣ် ပှၤလၢအဆီၣ်လီၤအသး, ဒီးမ့ၢ်ပှၤလၢအမၤသကိးတၢ်ဒီးပှၤခဲလၢာ်န့ၣ်လီၤ. လွံၢ်ခါတခါန့ၣ် အဝဲဒၣ်မၤဒ်ယွၤအကလုၢ်, ဒီးလဲၤဒ်ကစၢ်ယွၤနဲၣ်အီၤကျဲလီၤ. ယဲၢ်ခါတခါဒုး အဝဲဒၣ်အိၣ်မူကဲဘျုးကဲဖှိၣ်ဝဲဒၣ် လၢပှၤလၢအဘၣ်ထွဲဒီးအီၤ, လၢအဝဲအစိၤခါမ့ၢ်ဂ့ၤ, လၢစီၤပၤစီၤစီလူးအစိၤခါမ့ၢ်ဂ့ၤအဃိန့ၣ်, စီၤပၤဒၤဝံး ပှၤအဲၣ်အီၤ မ့ၢ်လၢအဝဲအိၣ်ဒီးသးဒ်သ့ၣ်တဖၣ်အဃိန့ၣ် ပကက့ၤဖးကဒီးလံာ်စီဆှံ ယဖးပျီၢ်အဃိသတး, မ့ၢ်သုဖးပျီၢ်တဘၣ် ယဲယဖးပျီၢ်အဃိသတး, ပကက့ၤဖးအသးတဘျီ ဒီးတမ့ၢ်လၢဖးပျီၢ်အဃိဝံၤဘၣ်, မ့ၢ်တခီပကမ့ၢ်စ့ၢ်ကီးဒူၣ်ဖိထၢဖိဒ်အံၤ, တဲလဲၣ်, 3 အဆၢဖိ 1 လၢအကတၢၢ်ဖိတဲလဲၣ်, ဒီးစီၤဒၤဝံးဆူၣ်ထီၣ်ဆူၣ်ထီၣ်, မ့မ့ၢ်စီၤစီလူးအပှၤဟံၣ်ဖိ စၢ်လီၤစၢ်လီၤလီၤ. မ်ပကဆူၣ်ထီၣ်ဆူၣ်ထီၣ် လၢယွၤဒိၣ်အဃိ, လၢတနံၤအံၤတၢ်ပာ်သးလၢအဘၣ်ကစၢ်ယွၤအသး, ဒီးတနံၤအံၤဒ်စီၤပၤဒၤဝံးနဲၣ်ပှၤအသိးန့ၣ် ပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤဆိၣ်ဝါနီၢ်နီၢ်ဒ်တနံၤအံၤကစၢ်အကလုၢ်ကထါနဲၣ်ပှၤအသိးကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.